Hello hello, ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ, တနံၤအံၤန့ၣ် အဝဲန့ၣ်ဒီး မ့ၢ်တၢ်ကစီၣ်လါမုၢ်လီၤ. တချုးလၢဟ့ၣ်ဒီးတၢ်ကစီၣ်လါမုၢ်ဒံးဘၣ်ဒီး သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်ကညီဖိလၢအကွၢ်တၢ်ကနၣ်တၢ်သ့ၣ်တဖၣ်ကိးဂၤဒဲး, သုကပှဲၤဒီးနီၢ်ခိနီၢ်သးဂံၢ်ဘါ, သုကပူၤဖျဲးဒီးတၢ်ခိၣ်ကၠူနၢ်အံၤ တၢ်မ့ၢ်ပျ့ၤသွဲ တဂၤဒီးကိးနီၢ်ဂၤဒဲးန့ၣ် မ့ၢ်တံသုးက့ယဲၢ်တၢ်ဆၢမုၢ်လၢ် ဆၢဂ့ၤဆၢဝါဘၣ်ယပှၤကလုာ်ကညီဖိန့ၣ်လီၤ. ဒီးတနံၤညါအံၤန့ၣ် နီၣ်ဂံၢ် 1 ယအဲၣ်ဒိးတဲဘၣ်ယဒီပုၢ်ဝဲၢ် အိၣ်တဂၤလၢ အကွဲးလီၤဝဲဒၣ်အ YouTube အ email, အ email မံၤလၢ public, အဝဲတဲဒၣ် မုၢ်တနံၤဒီးသးကဘၣ်တိလၢယၤတဘျီသၢ ယအဲၣ်ဒိးတဲ ပှၤ email လၢအ comment တၢ်ကွဲးလၢ public န့ၣ်လီၤ. ကွၢ်ယမဲာ်မ့ၢ်ထံ ယကပျံၤပသံအီၤနၤလၢ ဘူးယကသံသ့, န comment ယၤ နဆိကမိၣ်န comment ယၤလၢ YouTube နတဲယၤလၢ ထွံၣ်ပျုၢ်တဒု မုၢ်တနံၤနကဘၣ်စုဒီးယၤ, ကွၢ်ယမဲာ်မ့ၢ်ထံအီၤအံၤ, နမ့ၢ်အဲၣ်ဒိးစ့ၢ်ကီး ယဂီၤဒိဃာ် ယဂီၤဒိဃီ, တၢ်လၢယပတဲဒၣ်လၢတၢ်မ့ၢ်တၢ်တီတၢ်တီတၢ်လိၤလၢပပှၤကလုာ်န့ၣ် တဘၣ်အိၣ်ဒီးတၢ်အဲၣ် တၢ်အ့ၣ်လိာ်ဆိးက့လိာ်တၢ်ဒုးတၢ်ယၤလၢၤဘၣ်. ထဲလၢပဒုၣ်ပဒါမၤသံမၤဝီ ပထံဖိကီၢ်ဖိပပှၤကလုာ်န့ၣ် အါဝဲလံတၢ် 76 နံၣ်ဒီး တမ့ၢ်တၢ်ခီလီလၢၤဘၣ်. ဒီးတၢ်လၢပလိၣ်ဘၣ်ပမိၣ်န့ၢ်သးလီန့ၣ် ပခိၣ်ပနၢ်လၢအဆၢထၢၣ်သ့ၣ်တဖၣ်န့ၣ် ကကွၢ်ထံတၢ် ကဆၢထၢၣ်လၢ ထံဖိကီၢ်ဖိအဂီၢ် တုၤလီၤတီၤလီၤ သုးမုၢ်သံၣ်ဘိအဂီၢ် တုၤလီၤတီၤလီၤ, ဒီးတၢ်လၢတၢ်ဒုးအ့ၣ်လိာ်ဒုးဃာ်လိာ်သးန့ၣ် တမ့ၢ်တၢ်ဂ့ၤဘၣ်. ပမ့ၢ်က့ၤကွၢ်လၢပှၤသးပှၢ်လ့ပျၢၤကတိၤဝဲဒၣ် တၢ်လၢပှၤထိၣ်တဖှံဆီ ပှၤထဲးတဖှံဆီန့ၣ် မုၢ်တနံၤန့ၣ် ပမ့ၢ်က့ၤလံနပျၢ်န့ၣ်ဒီး တၢ်ကဒုးတဲာ်က့ၤပှၤဒီးလၢၢ် တၢ်ကဒုးတဲာ်က့ၤပှၤဒီးလ့ တၢ်ကဒုးတဲာ်ပှၤဒီးသ့ၣ်ခိၣ်ထံး တၢ်ကဒုးတဲာ်ပှၤဒီးတၢ်ဆူၣ် တၢ်ကဒုးတဲာ်ပှၤဒီးတၢ်မဲ ပှၤသးပှၢ်တဲဝဲဒ်န့ၣ်. ဒီးဒ်န့ၣ်အသိးတၢ်ဆၢကတီၢ်ခဲအံၤ ပှၤကညီဖိန့ၣ်ဒီး ကဒဲကဒဲတဲလိာ်သး အ့ၣ်လိာ်သး ဒုးလိာ်သး ယၤလိာ်သးန့ၣ်ဒီး ကျဲဝဲန့ၣ်တမ့ၢ်သနူလၢအဘၣ်ဘၣ်, သနူလၢပတူၢ်လိာ်တသ့ဘၣ်, သနူဝဲန့ၣ်မ့ၢ်သနူလၢ အတကြၢးတဘၣ်အဃိပတဲ, ဒီး ပက့ၤကွၢ် စစ်ကောင်စီ မအလ စစ်အစိုးရ စစ်အာဏာရှင် စစ်အာဏာယူ အတၢ်ဖံးတၢ်မၤန့ၣ်ဒီး ပအဲၣ်ဒိးတဲလီၤ. ပမ့ၢ်က့ၤကွၢ်န့ၣ် အထံဖိကီၢ်ဖိကဒဲကဒဲမၤသံဝဲ အသုးမုၢ်သံၣ်ဘိကဒဲကဒဲမၤသံဝဲ, ကျဲတဘိန့ၣ်ဒီး ပဝဲပှၤကညီန့ၣ် ပသုတကွၢ်လၢပဒုၣ်ပဒါအတၢ်ဖံးတၢ်မၤတဂ့ၤ, ပသုတကွၢ်လၢပဒုၣ်ဒါအတၢ်မၤအၢမၤသီဂ့ၤ အထံဖိကီၢ်ဖိအသုးမုၢ်သံၣ်ဘိတဂ့ၤ, ကျဲတဘိန့ၣ်တမ့ၢ် ပပှၤကလုာ်အတၢ်မိၣ်န့ၢ်သးလီအကျဲဘၣ်, တမ့ၢ်သနူဝဲတမ့ၢ်ပပှၤကလုာ်သနူဘၣ်. ပပှၤကလုာ်သနူဝဲဟီန့ၣ်ဒီး ပမ့ၢ်က့ၤကွၢ်လၢပမိၢ်ပၢ်ဖံဖု စံၣ်စိၤနုာ်ဒီးကတိၤတ့ၢ်ဝဲဒီး သူၣ်ဝံၣ်သးဆၢကမဲာ်ဂ့ၤန့ၣ် ယပှၤကလုာ်ယဲန့ၣ် အဲၣ်တၢ်တီတၢ်လိၤ တမှံၤန့ၣ်အဲၣ်တူၢ်လိာ်, ဒီးပမိၢ်ပပၢ်လၢပျၢၤန့ၣ် အဲၣ်တၢ်ဃူတၢ်ဖိး, မ့ၢ်ပှၤမၤကလုာ်အီၣ်စု, ဒီးတအဲၣ်တၢ်ကိၢ်တအဲၣ်တၢ်ဂီၤဘၣ်, တအဲၣ်တၢ်ဒုးဒုး တအဲၣ်တၢ်စံးအၢဘၣ်, ပှၤသးပှၢ်လၢပျၢၤန့ၣ် အဲၣ်တၢ်ဃူတၢ်ဖိးတၢ်တီတၢ်လိၤ. အဃိသတးန့ၣ် ဒီးပဝဲန့ၣ်ပတဲဟီန့ၣ်ဒီး ယဒီပုၢ်ဝဲၢ်တဂၤလၢ email မံၤလၢ public န့ၣ် public တဂၤန့ၣ်ဒီး တချုးလၢနဒိယၤလၢထွံၣ်န့ၣ်ဒီး ယဲယတဒိနၤလၢထွံၣ်လၢထီၣ်ဘၣ်. တၢ်လၢ ပမ့ၢ်ကွၢ်ဂၤထံကီၢ်လၢပဟဲအိၣ်န့ၣ် ထွံၣ်သ့ၣ်တဖၣ်အလုၢ်ဒိၣ်ပှ့ၤဒိၣ်အိၣ်ဒီးတၢ်သ့ၣ်ညါ သ့ၣ်ခီၣ်လီၤတံၢ်လီၤဆဲး အပူၤကွံာ်လၢပဟဲအိၣ်လၢ ပတချုးဟဲဒံးခါ ပလဲၤလၢစီၤလဲၤထၣ် ယိၤလၢဘီကီးဟဲလီၤဟး ဒ်သိး college ကၠိဖိသ့ၣ်ဟဲလီၤဟးကွၢ်ကီဒီးဃိၣ်လိာ်ကျိန့ၣ်ဒီး အကၠီၣ်ဒီးထွံၣ်ဖိတဒု နကွံာ်လီၤခီၣ်ဖံးလၢ အန့ၣ်ဂၤ ဃိၣ်လိာ်ကျိပူၤန့ၣ် အဝဲလဲၤပိာ်ထံလဲၤဟံးက့ၤဝဲ ပာ်ကွံာ်လီၤသုးမုၢ်ဒ့ လဲၤပျူန့ၣ် လဲၤယူၤယဲ ဟဲက့ၤကၠီၣ်ပၠးန့ၢ်က့ၤပှၤကညီဒံး ဆၣ်ဖိကီၢ်ဖိမးအတၢ်သ့ၣ်ညါအိၣ်ထဲထဲန့ၣ်ညါ. ဒီးပဝဲဒ်ပကနဒိပှၤလၢထွံၣ်နၤအံၤ တၢ်ဂ့ၢ်ကီတဘၣ် တၢ်လၢနကွဲးအီၤန့ၣ် နမ့ၢ်ဒၣ်တၢ်တခါလၢနကွဲးဖျါထီၣ် နမ့ၢ်မတၤတဂၤလဲၣ်န့ၣ် နလုၢ်နလၢ် နကဲပဝးန့ၣ် အိၣ်ဖျါထီၣ်ဖဲနတၢ်ကွဲးအဖီခိၣ်လီၤ. ပတဒိထွဲနၤဘၣ် နကစၢ်ကိးလီၤသးလံ, ဒီးတမ့ၢ်လၢနကိးပှၤဘၣ် ပသ့ၣ်ညါမ့ၢ်နကစၢ်, နမ့ၢ်တၢ်ဒ်နမ့ၢ်တၢ်, နမ့ၢ်တၢ်ဒ်နကွဲးအသိးဒီး ပတူၢ်လိာ်ကနၤသ့လီၤ. ဒီးပကွၢ်နကွဲးဟီန့ၣ်ဒီး ဖျါကီဒ်သိးလၢပမ့ၢ်ပှၤကညီဖိအကျိာ်လီၤ. နာ်က့ဒီး နစုလီၢ်ခီၣ်လီၢ်တဖျါဒ်သိးပှၤကညီစုလီၢ်ခီၣ်လီၢ်ဘၣ်, ဖျါဒ်သိး တၢ်ဖိတၢ်ဃၢ်လၢအတၢ်သ့ၣ်ညါတအိၣ်ဘၣ်သ့ၣ်တဖၣ် နာ်က့ပတဒိနၤလၢ ဒ်နဒိတၢ်အသိးပတဒိနၤဘၣ်. ပမ့ၢ်ဒိနၤဒ်နကွဲးတၢ်အသိးန့ၣ်ဒီး ဆၣ်ဖိကီၢ်ဖိန့ၣ် ပဒိလီၤလၢနၤတဘၣ်ဘၣ်. ဆၣ်ဖိကီၢ်ဖိန့ၣ်တၢ်သ့ၣ်ညါဒိၣ်န့ၢ်ဒၣ်အဃိန့ၣ် ပတဒိနၤဒ်နဒိတၢ်အသိးဘၣ်ဒီး နမ့ၢ်တၢ်ဒ်လဲၣ်န့ၣ် နကနီၢ်ကစၢ်ဒၣ်ပာ်ဖျါလံ, နစုလီၢ်ခီၣ်လီၢ်ဒ်လဲၣ်န့ၣ်ဒီး နကစၢ်ပာ်ဖျါလံဒီး ပတဲအါက့ၤအဂ့ၢ်တသ့တဘၣ်လၢၤဘၣ်ဒီး ပကတဲထဲန့ၣ် ဘၣ်ဃးလၢ public တဂၤအတၢ် comment အဖီခိၣ်နီၤ. တၢ်ဘျုးလီၤလၢန comment ဒီး နကနၣ်စၢၤပှၤ နမ့တမ့ၢ်နာ်က့ နကနၣ်အီၤကတၢၢ်ကတၢၢ်နာ်က့ဒီး နနာ်တစဲးဖိတမှဲဖိလၢနတၢ် comment အဖီခိၣ်ဒီး နတဲလၢယကဘၣ်ဘၣ်ဒီးနၤမုၢ်တနံၤ, တုၤလၢမုၢ်နံၤလၢယမ့ၢ်ဘၣ်ထံၣ်လိာ်သးဒီးနၤန့ၣ် ယကထံၣ်လိာ်နၤလၢ အဝဲန့ၣ်လၢပကတဲလဲၣ် လၢတၢ်သွၣ်ခိၣ်န့ၣ် အလါလၢ်အိၣ်လီၤ. ဘၣ်မနုၤလဲၣ် ပှၤတတီတလိၤန့ၣ် တုၤလၢပှၤတီပှၤလိၤ တမ့ၢ်လၢပပာ်တီပာ်လိၤသးဘၣ်မး, တၢ်ခဲလၢာ်ခဲဆ့န့ၣ် ဝဲပတိၤတၢ်ခဲန့ၣ် ပတထီဒါပပှၤကလုာ်ဘၣ်, ပလိၣ်ဘၣ်တၢ်နီၢ်ကီၢ်ဟီန့ၣ်ဒီး ပလိၣ်ဘၣ်လၢပပှၤကလုာ်န့ၣ် ကအိၣ်ဃူအိၣ်ဖိး, ကဲခိၣ်ကဲနၢ်န့ၣ် ကဲကီးလၢတၢ်ဘျုးတၢ်ဖှိၣ်လၢဖိဂီၢ်လံၤဂီၢ် လၢပှၤဒီကလုာ်အဂီၢ်, ဒီးလၢထံဂၤကီၢ်ဂၤအမဲာ်ညါဒီး ကကဲထီၣ်တၢ်လၤတၢ်ကပီၤ, ပတလိၣ်ဘၣ်လၢပခိၣ်ပနၢ်န့ၣ် တၢ်သူတယါစွဲအီၤလၢလူၤသးမူး, ဒီးတၢ်သူတယါစွဲအီၤလၢ criminal ပှၤလၢအမၤသံတၢ်လၢတအိၣ်ဒီးတၢ်ဂ့ၢ်တၢ်ဝီလၢအတအိၣ်ဒီးသဲစးတၢ်ဘျၢသ့ၣ်တဖၣ်န့ၣ်ဒီး ပတလိၣ်ဘၣ်လၢပပှၤကလုာ်ခိၣ်နၢ်သ့ၣ်တဖၣ် အိၣ်မူဒီးမၤတၢ်ဒ်န့ၣ်ဘၣ်အဃိပတဲတၢ်. အဃိသတးန့ၣ် ပှၤကိးဂၤဒဲးအိၣ်မူန့ၣ် ကဘၣ်အိၣ်မူသဘျ့, ဘၣ်မနုၤလဲၣ် ထီဘိပတဲလံ ဖိသၣ်တဂၤအိၣ်လၢမိၢ်ဒၢလီၢ်ပူၤန့ၣ် တၢ်ဘၣ်လီၢ်တဘၣ်လီၢ်န့ၣ် အိၣ်ဒီးအဒီကထၢၣ်လၢတၢ်မၤကွၢ်အီၤလီၤတံၢ်လီၤဆဲး, အလါအဆၢကတီၢ်မ့ၢ်ဖိသၣ်အံၤအတၢ်ဒိၣ်ထီၣ်ထီထီၣ်ဒ်လဲၣ်, ဒီးအသွံၣ်စံာ်မ့ၢ်ဂ့ၤ normal တ normal အတၢ်ကသါ normal တ normal, တလါတလါအက့ၢ်အဂီၤဒိၣ်ထီၣ်ဒ်လဲၣ် တဒိၣ်ထီၣ်ဒ်လဲၣ်, ဘၣ်တၢ်မၤကွၢ်အီၤလၢဒီကထၢၣ်လၢတၢ်ကသံၣ်သရၣ်လီၤတံၢ်လီၤဆဲး. အဃိပှၤတဂၤလၢအိၣ်မူလံလၢစံၣ်ထီၣ်လၢဟီၣ်ခိၣ်ချၢကဘၣ်မၤကဘၣ်အီၣ်ကဘၣ်လဲၤန့ၣ်ဒီး တၢ်ခွဲးတၢ်ယာ်မ့ၢ်တအိၣ်ဘၣ်န့ၣ်ဒီး ဒီးပမ့ၢ်ဒိၣ်စိဒီးမၤသံမၤဝီတရီတပါဒိအီၤဒ်ဆၣ်ဟီၣ်ကီၢ်န့ၣ်ဒီး ပမ့ၢ်တၢ်ဒ်လဲၣ် ပတၢ်သ့ၣ်ညါအိၣ်တအိၣ်. အဃိသတးန့ၣ်ဒီး တၢ်ဒ်န့ၣ်သ့ၣ်တဖၣ်န့ၣ်ဒီး ဟီၣ်ခိၣ်ဘီမုၢ်တူၢ်လိာ်တသ့ဘၣ်ဃးလၢဘၣ်တၢ်မၤသံမၤဝီလၢတအိၣ်ဒီး သဲစးတၢ်ဘျၢတအိၣ်ဒီးတၢ်စံၣ်ညီၣ်ပီတ့တအိၣ်ဒီးတၢ်ဃုသ့ၣ်ညါဂ့ၢ်ဝီလီၤတံၢ်ဘၣ်န့ၣ်ဒီး မ့ၢ်ဒၣ်တၢ်မၤနၢၤကၠိတၢ်ဘၣ်တၢ်ကိးလၢ criminal ဘၣ်ဃးတၢ်မၤသံလၢအတအိၣ်ဒီး တၢ်မ့ၢ်တၢ်တီဘၣ်အဃိန့ၣ် ပှၤတူၢ်လိာ်တသ့ဘၣ်. ဒ်န့ၣ်အသိး နဲန့ၣ် နဒိပှၤဒ်လဲၣ်ဒ်လဲၣ်န့ၣ် ပသးတဟးဂီၤဘၣ်. နဒိပှၤန့ၣ် ပတမ့ၢ်တၢ်ဝဲန့ၣ်ဘၣ်. ဘၣ်မနုၤလဲၣ် ပတမ့ၢ်တၢ်ဝဲန့ၣ် နမ့ၢ်တၢ်ဝဲန့ၣ်ဒီး နပာ်ဖျါထီၣ်လံ နက့ၢ်နဂီၤ နစုလီၢ်ခီၣ်လီၤလံဒီး ပသ့ၣ်ညါလံ တဘၣ်နီတမံၤဘၣ်. နကတဲလၢမုၢ်တနံၤန့ၣ် နကထံၣ်ဘၣ်ယၤတဘျီန့ၣ် မ့ၢ် မ့ၢ်ဘၣ်ကစၢ်ယွၤအသးန့ၣ်ဒီး ပကထံၣ်လိာ်သးဒီးနၤလၢပကလဲၤဆှၢနုာ်လီၤနၤလၢတၢ် ပကတဲလဲၣ် ဟီၣ်ခိၣ်ပူၤန့ၣ် ပတဲသမၢလီၤတဘၣ်. ဘၣ်မနုၤလဲၣ် အဝဲပကတိၤတၢ်န့ၣ် ပတထီဒါပကမျၢၢ် ပသုးမုၢ်သံၣ်ဘိ ပကတထီဒါပထံဖိကီၢ်ဖိနီတဂၤဘၣ်. တၢ်လၢပလိၣ်မိၣ်န့ၢ်သးလီဒ်ပတဲလီၤ ပလိၣ်လၢပပှၤကလုာ်န့ၣ် မ့ၢ်ပှၤကလုာ်ဖးဒိၣ် ပခိၣ်ပနၢ်အိၣ်က့ၤ ကီၤလီၤသးလၢပဒိၣ်ပှၤအိၣ်က့ၤ ဒီးကမၤတၢ်န့ၣ်ဒီး သုတကဲထီၣ်ကီးတၢ်လီၤဃံၤလၢထံဖိကီၢ်ဖိအဂီၢ် သုးမုၢ်သံၣ်ဘိအဂီၢ်တဂ့ၤဒီးပတဲတၢ်. ဒီးဘၣ်မနုၤပတဲတၢ်ဒ်လဲၣ် အပူၤကွံာ်န့ၣ်ဒီး ပအိၣ်လၢကစၢၢ်ခိၣ်လိကျါ ပဒိၣ်ထီၣ်လၢကစၢၢ်လိကျါန့ၣ်ဒီး ပနၢ်အိၣ်နာ်က့တလီၤဂာ်ဒ်ပနၢ်အိၣ်ဘၣ်, ပမဲာ်အိၣ်နာ်က့တလီၤဂာ်ဒ်ပမဲာ်အိၣ်, ပသးအိၣ်နာ်က့ဒီး ပတသ့ၣ်ညါဘၣ်. တၢ်ဆၢကတီၢ်ခဲအံၤဒီး တၢ်ဒ်န့ၣ်သ့ၣ်တဖၣ်န့ၣ် တၢ်ဆီၣ်ဘံၣ်ဆီၣ်ဘၢအနံၣ်အါလါဘျီန့ၣ် တၢ်တဘၣ်လၢထူသး တၢ်တဘၣ်လၢယွၤသးန့ၣ်ဒီး တၢ်ခဲလၢာ်တၢ်ဆိၣ်ဆိၣ်ဝါ တၢ်မၤသးလၢအကတီၢ်လၢအဂ့ၤဒၣ်ဝဲဒီး ပဟဲတုၤလၢထံကီၢ်ဝဲန့ၣ်ဒီး ဒ်သိးပကထံၣ်က့ၤတၢ်ပၢတၢ်ပြးလၢပလီၢ်ခံမ့ၢ်ပၢတၢ်ပြးဒၣ်ဒ်လဲၣ်. ဘၣ်မနုၤအဃိဒီး တၢ်နံၣ်ပှဲၤန့ၣ်ဒိၣ်ထီၣ်တနံၣ်ထီထီၣ်တနံၣ် ဘၣ်ကီဘၣ်ခဲဒီယုၢ်လဲၣ်ဒီး ပဟဲအိၣ်ဘၣ်လၢထံကီၢ်လၢအသဘျ့အနံၣ်လၢအဆံဘျီဒီး ပကွၢ်က့ၤအီၤ ဘၣ်မနုၤအဃိ ပပှၤကလုာ်တန့ၢ်ထံန့ၢ်ကီၢ်လဲၣ်, ပပှၤကလုာ်တအိၣ်ဒီးအတၢ်ပၢတၢ်ပြးလၢ ထံဖိကီၢ်ဖိတအိၣ်မူဘၣ်သဘျ့လဲၣ်. မ့ၢ်လၢတၢ်တီခိၣ်ရိၣ်မဲသးပၢတၢ်ပြးလၢအနီၢ်ကစၢ်ဒၣ်ဝဲတၢ်ထံၣ် အနီၢ်ကစၢ်ဒၣ်ဝဲတၢ်ဆိကမိၣ် တသ့ဒိကနၣ်ပှၤအါဂၤတၢ်ဟ့ၣ်ကူၣ် တသ့ဒိကနၣ်ပှၤအါဂၤတၢ်တဲ တသ့အဲၣ်ဒိး လၢပှၤအါဂၤဒိၣ်ထီၣ် အဲၣ်ဒိးဒိၣ်ထီၣ်ဒၣ်ဝဲ ထီထီၣ်ဒၣ်ဝဲ ဒ်အကြၢးဒၣ်ဝဲဒီး အဃိသတးန့ၣ်ဒီး တၢ်တဘၣ်ထူသးယွၤသးဘၣ်ဒီး တၢ်ဆှၢက့ၤထံဖိကီၢ်ဖိကမျၢၢ်သ့ၣ်တဖၣ်လၢထံဂၤကီၢ်ဂၤ ဒ်သိးကဘီဘၣ်ထီၣ်ဟူးက့ၤ ပှၤတီခိၣ်ရိၣ်မဲတၢ် ပှၤကဲခိၣ်ကဲနၢ်သ့ၣ်တဖၣ်န့ၣ်ဒီး ကကဲခိၣ်ကဲနၢ်လၢကဲထီၣ်တၢ်ဘျုးတၢ်ဖှိၣ်လၢထံဖိကီၢ်ဖိအဂီၢ်လၢပှၤအါဂၤအဂီၢ်န့ၣ်ဒီး ပကွၢ်လီၤက့ၤဒီးပတဲတၢ် တမ့ၢ်ပသးဟ့ပခိၣ်ပနၢ် တမ့ၢ်ပသးဟ့ပထံဖိကီၢ်ဖိ တမ့ၢ်သးဟ့ပသုးမုၢ်သံၣ်ဘိဘၣ်. တၢ်ဒ်သ့ၣ်တဖၣ်န့ၣ် ကြၢးလၢပှၤတူၢ်လိာ်သ့ ပှၤတူၢ်လိာ်မ့ၢ်တသ့သ့ၣ်တဖၣ်န့ၣ်ဒီး ပှၤသ့ၣ်တဖၣ်န့ၣ်လၢ ယတဲလၢတၢ်ကတိၤလၢအလၢာ်လီၤ. တချုးလၢထံကီၢ်တဘ့ၣ်လၢယအိၣ်ဖျဲၣ်လၢအပူၤ ယက့ၤလီၤဒံးဘၣ်န့ၣ် ပှၤလၢအတိာ်အၢတိာ်သီတၢ်န့ၣ်ဒီး ထူဒိၣ်ယွၤဒိၣ်ကထုးထီၣ်ဝဲအသးသမူလၢအလၢာ်မးဒီးယက့ၤလီၤ. မ့မ့ၢ်လၢကစၢ်ယွၤ ပှၤလၢအမ့ၢ်သးကူၣ်ထီၣ်လၢယသူၣ်ကံၢ်သး လၢအသူၣ်ကံၢ်သးလဲလၢကတီၢ်သံတီၢ်ဆါယၤ ကဃုန့ၢ်ယဘၢယကွီၢ်သ့ၣ်တဖၣ်န့ၣ်ဒီး ကစၢ်ယွၤကထုးထီၣ်ဝဲဝဲခဲလၢာ် ဝံၤမးအလီၢ်ခံဒီးယကက့ၤလီၤ. အဃိန့ၣ်ကစၢ်ယွၤမၤတၢ်လၢအကတီၢ်လီၤ. အဃိသတးန့ၣ်ဒီးဒ်န့ၣ်အသိးလီၤ. ဖးဘျံးဧၢ, ကတီၢ်မုၢ်တနံၤန့ၣ် ယကထံၣ်ဒၣ်နၤယဲ ဒ်သိးနတဲန့ၣ်ဘၣ်လီၤ. မ်ယကထံၣ်နၤလၢတၢ်သွၣ်ခိၣ်လီၤ. လၢယကဘၣ်လဲၤ ဘါလဲၤကၠီကီနၤဟီၣ်ခိၣ်ဖိတကဲးဧါ, မ့တမ့ၢ်ဟီဒီး ယကဘၣ်လဲၤသးအုးဃုာ်ဒီးနံၣ်ဖိဃီဖိဒူၣ်ဖိထၢဖိန့ၣ်ဒီး ပသမၢအလီၢ်တအိၣ်ဘၣ်. ဘၣ်မနုၤလဲၣ်န့ၣ် တၢ်လၢပကတိၤခဲလၢာ်န့ၣ် ပတထီဒါပခိၣ်ပနၢ်ဘၣ်. တၢ်လၢအတဘၣ်သးဘၣ်န့ၣ် ပဒုးသ့ၣ်ညါ ပဒုးနၢ်ဟူအီၤ. ကျဲဝဲအံၤန့ၣ်မ့ၢ်ဒုၣ်ဒါတၢ်ကူၣ်တရံး ဒုၣ်ဒါတၢ်မၤ ဒုၣ်ဒါတၢ်ကူၣ်ထီၣ်ဖးလီၤ ပသုတအိၣ်မူဒ်ဒုၣ်ဒါတၢ်ဟ့ၣ်ကူၣ်ဟ့ၣ်ဖးဒီး ဒုၣ်ဒါတၢ်ကူၣ်ထီၣ်ဖးလီၤတဂ့ၤန့ၣ်ဒီး ပတဲယါန့ၣ်လီၤ. ဘၣ်မနုၤပတဲယါန့ၣ်လဲၣ် ဒ်သိးပတဲမ့ၢ်က တၢ်နံၣ် 76 န့ၣ် တၢ်ဃူတၢ်ဖိးတအိၣ်န့ၣ် တအိၣ်လၢကျဲမနုၤလဲၣ်, တၢ်လဲၤထီၣ်လဲၤထီတအိၣ်န့ၣ် တအိၣ်လၢကျဲမနုၤလဲၣ်, ကွၢ်က့ၤတၢ် ကနၣ်က့ၤတၢ်, အလီၢ်မ့ၢ်အိၣ်လၢဘှီဘၣ်ဒီးဘှီဘၣ်, အလီၢ်မ့ၢ်အိၣ်လၢမၤဂ့ၤထီၣ်ဒီးမၤဂ့ၤထီၣ်, အလီၢ်မ့ၢ်အိၣ်လၢမၤဆူၣ်ထီၣ်ဒီးမၤဆူၣ်ထီၣ်, အလီၢ်မ့ၢ်အိၣ်လၢ အလီၢ်မ့ၢ်တအိၣ်လၢမၤဆူၣ်ထီၣ်ကျါဒီးပာ်ကွံာ်အီၤ ဒ်န့ၣ်ပတဲတၢ်. အဃိသတးန့ၣ် ပအဲၣ်ဘၣ်ပပှၤကလုာ်အဃိပတဲတၢ်. ပမ့ၢ်တအဲၣ်ဘၣ်န့ၣ် ပအိၣ်လၢသဘျ့လံ ဖံးတၢ်မၤတၢ်ဒီး မတၤတဂၤမး ကဟဲထီဒုၣ်ထီဒါပှၤတအိၣ်ဘၣ်ဒီး တၢ်ကီတၢ်ခဲလၢပဂီၢ်တအိၣ်ဘၣ်, ပမၤဒီးပအီၣ်သ့လီၤ. ဘၣ်ဆၣ်နာ်က့ဒီး ပအီၣ်ဘၣ်ဒၣ်လၢဟံၣ်ဖိဃီဖိတဒူၣ်ဘၣ်တဒူၣ်လီၤန့ၣ်ဒီး ပပှၤဒီကလုာ်အိၣ်ဒံးဒၣ်လၢကုၢ်လီၢ်န့ၣ်ဒီး ပမ့ၢ်ပှၤဒ်သိးသိးအဃိ ပအိၣ်လၢကုၢ်လီၢ်ဒ်သိးသိး ပဂဲၤလိာ်သကိးတၢ် ပတဲသကိးတၢ် ဒုးနၢ်ဟူသကိးတၢ်. အဂီၢ်လီၤ. အဃိန့ၣ်ဒီး ပကြၢးဆိကမိၣ်မး တၢ်လၢယအဲၣ်ဒိးတဲဝဲန့ၣ်တၢ်တခါလီၤ. တၢ်ခံခါတခါန့ၣ် ယက့ၤကွၢ်လၢ သုးခိၣ်သးမံညီဖိပာ်လီၤဝဲဒၣ်လၢ အိၣ်လၢအမံၤနံၤလီၤ လၢအနၣ်ရံၣ်မးတအိၣ်ဒံးဘၣ်. ဒီးလၢသုးက့လွံၢ်ပူၤသုးရ့ၣ် 10 အတၢ်လီၢ်, သုးရ့ၣ် 10 ဒီးအပှၤမၤသကိးတၢ်ဒီးမ့ၢ် ဘိၣ်ကၠါမီၢ်သ့ၣ် မတၤသ့ၣ် အဝဲသ့ၣ်ပာ်ဖှိၣ်လိာ်သး ကလဲၤနုာ်လီၤကဒါလၢ ကလဲၤထီၣ်ဝဲသုးခိၣ်အဲၣ်ခွံတၢ်လီၢ်မ့ၢ်ဂ့ၤ တခါအံၤခါအံၤဒီး ဒ်သိးယတဲမ့ၢ်ကွၢ် ပထံၣ်ဘၣ်ကဒီးလၢ အပာ်ဖျါထီၣ်ဝဲဒၣ်လၢ သးအဲၣ်ဒိးခးလၢ KTLA လီၤ မၤဒီးဒၣ် sniper ဖိတၢ်ဖိ ကိးပသူအီၤလၢကါကျဲပူၤ ပိာ်ထီၣ်ဃီဒီးကါကျဲဃးသံတၢ်န့ၣ်ဒီး စ့ၢ်ကီးတၢ်ငဲငဲငဲ နကွၢ်လၢပှၤမဲာ်ပှၤနါ ပှၤသ့ၣ်တဖၣ်န့ၣ် သူတၢ်မူၤတၢ်ဘှီးလီၤ နကွၢ်လၢအမဲာ်သၣ်နါသၣ်ဖျါနဒွးဘၣ်လီၤ. နာ်က့ဒီးဒ်လဲၣ်ဂ့ၤဒ်လဲၣ်တဘၣ်နီတမံၤဘၣ်. တၢ်တီတၢ်လိၤန့ၣ် ပာ်တကလုာ်ထီၣ်ထီလီၤ. နတဲလၢနကမၤလီၤမၢ်ဝဲ KTLA လၢအပျိာ်ဒီး ပဝဲဒၣ် ပမ့ၢ်ထံဖိကီၢ်ဖိလီၤ ပဟ့ၣ်တၢ်ခွဲးတၢ်ယာ်ကစီဒီလီၤ. လၢသုအဲၣ်ဒိးမၤသ့န့ၣ်မၤဟီ, ဖဲသုတၢ်လၢ်အိၣ်ဒီးသု သုတၢ်စုကဝဲၤလၢအအိၣ်ဒီးသုန့ၣ်ဒီး သုကမၤလၢကလုာ်အဂီၢ် သုကမၤလၢသုနီၢ်ကစၢ်ဒၣ်ကလုာ်အဂီၢ်ဒီးမၤဟီ. အဃိသတးန့ၣ် ပှၤသးပှၢ်တဲတၢ်ကါဘၣ်လၢ သုမှဲခံန့ၣ်ဒီး လဲၤလၢခီၣ်န့ၣ် ဟဲက့ၤလၢဃံလီၤ. ဒီးလဲၤ ယဟ့ၣ်ဂံၢ်ဘါသု, တၢ်သုဒုၣ်သုဒါတအိၣ်လၢၤဘၣ်. သုဒုၣ်သုဒါတအိၣ်လၢၤဘၣ်. တၢ်ဘၣ်မနုၤလဲၣ် မ့ၢ်က့ၤကွၢ်လၢ PDF ဖိကျါန့ၣ်ဒီး ခီဖျိလၢလီၢ်ကီၢ်ခွဲး လီၢ်ကီၢ်ယာ် လီၢ်ကီၢ်တၢ်သဘျ့ လီၢ်ကီၢ်အနီၢ်ကစၢ်ဒၣ်ဝဲ အဒူၣ်ဖိထၢဖိ ဆွေမျိုးဘူးတံၢ်ညၣ်တံၢ် ကဒိၣ်ထီၣ်ထီထီၣ် ကမၤသဘျ့အီၣ်သဘျ့အဃိဒီး သုးမီၤစိရိၤန့ၣ် အသနူကျါအံၤ တဘၣ်ထံသး တဘၣ်ညၣ်သး တဘၣ်ထံဖိကီၢ်ဖိသးဒီး ထံဖိကီၢ်ဖိဟဲထီၣ်လၢကလုာ်ဒူၣ်အကျါ ဒ်မ့ၢ်ကချ့ၣ်မ့ၢ်ဂ့ၤ ရခၢၣ်မ့ၢ်ဂ့ၤ ကရံၣ်နံၣ်မ့ၢ်ဂ့ၤဒီး ခ့မ့ၢ်ဂ့ၤ ယိၤဒိၣ်မ့ၢ်ဂ့ၤဒီး အဝဲသ့ၣ်အိၣ်ဒီးမဟာမိတ်ပူၤပီၣ်တၢ်နုာ်လီၤဒီးမၤအီၤ ယၤခီ ယၤခီ နမ့ၢ်က့ၤကွၢ်တၢ်ကစီၣ်လၢပာ်ဖျါဝဲအါတီၤလီၤ. မါတလ့ဧါမ့ၢ် ပကိဧါမ့ၢ် ယၤကိဧါမ့ၢ် ပျ့မနါသ့ၣ် တၢ်လီၢ်တတီၤတတီၤန့ၣ် PDF ဖိသ့ၣ်တဖၣ်ဂဲၤလိာ်ဝဲန့ၣ်ဒီး သုးမီၤစိရိၤန့ၣ် မ့ၢ်ဘၣ်တဲကွၢ်သုးမုၢ်သံၣ်ဘိန့ၣ် လီၤဆူလီၤပျံၤဖးအါလံ. ဒီးသုဝဲနာ်က့ဒီး လၢသုးမီၤစိရိၤအတၢ်လီၤဆူလီၤပျံၤအသိးန့ၣ်ဒီး ပမ့ၢ်တဲလၢ KNU ဒီး KNU န့ၣ်ဒီး မံၤတဖျၢၣ်န့ၣ်မ့ၢ်အဘၣ်လီၤ. အတဘၣ်က့ၤလၢ ပှၤတၢ်ဟူးတၢ်ဂဲၤအဖီခိၣ် နာ်က့ဒီး ပူပီလိာ်သုသးလွဲ လဲၤဒီးကွၢ် ပှၤကညီတဖုလၢ မ့မ့ၢ်လၢယွၤအပှၤဃုထၢနီၢ်ကီၢ် ယွၤကတဲာ်ကတီၤတၢ် တၢ်ဘၣ်တ့ကစၢ်တဲာ်ကတီၤတၢ်လၢအဂီၢ်န့ၣ်ဒီး တဘၣ်ဆိကမိၣ်လၢသုဝဲသုအါဒီးသုကမၤနၢၤအီၤဒီး သုဝဲအဝဲစှၤဒီးအကမၤကလီၤမၢ်န့ၣ် ဆိကမိၣ်တဂ့ၤ. ပှၤတဖုလၢမ့မ့ၢ်ကစၢ်ယွၤဃုထၢန့ၣ် တလိၣ်လၢအအါ တလိၣ်လၢအစှၤဘၣ်, လိၣ်လၢတၢ်တီတၢ်လိၤကအိၣ်ဒီး အိၣ်လၢတၢ်မ့ၢ်တၢ်တီကအိၣ်ဒီး အိၣ်ဒီးထံဖိကီၢ်ဖိကအိၣ်ဒီးအဃိလီၤ. ဒီးလဲၤဟီ ယဟ့ၣ်ခွဲးယာ်သုလဲၤဂ့ၤဂ့ၤ လဲၤ ဒီးဘၣ်သ့ၣ်သ့ၣ်လၢသုကလဲၤလၢသုခီၣ် ဒီးဘၣ်သ့ၣ်သ့ၣ်လၢ သးဘလ ပှၤလၢအခိၣ်နၢ်လၢအပၢဆှၢအီၤသုဒီး ဆူကၠူနဲၣ်ကျဲသုလၢသုကဘၣ်လဲၤမၤလိာ်က့ၤသုသးတဖုန့ၣ်ဒီး ဆိကမိၣ်အီၤမ့ၢ်ထံ ပှၤဖိပှၤလံၤဒိၣ်ထီၣ်ထီထီၣ် နံၣ်ကျိၣ်နံၣ်စ့အိၣ်လၢအလီၢ်ဘၣ်ဘၣ်, သုဝဲသုကဲပှၤဆွံၣ်ပိာ်ဆွံၣ်မီၤဒီးပှၤနီလီၤသုဒီး သုမ့ၢ်သံဒီး မတၤသူၣ်ကိၢ်သးဂီၤ မတၤသူၣ်အုးသးကု မတၤမဲာ်ထံမဲာ်နိလီၤလဲၣ်. လီၤဒၣ်သုမိၢ်သုပၢ်, လီၤဒၣ်လၢသုမ့ၢ်ဒၣ်ဝဲ မ့မ့ၢ်လၢသုခိၣ်သုနၢ်လၢအနီလီၤသုဆၢဒၣ် အကဟီၣ်သံယဲၢ်သံန့ၣ် မုၢ်လၢ်နီတစဲးတဂ့ၤ. အဖိမုၣ်ဂ့ၤဖိခွါဝဲအီၣ်ဘၣ်အီဘၣ် ကူကူလဲလဲ သုကဘၣ်လဲၤကဲနၤဆွံၣ်ပိာ်ဆွံၣ်မီၤ, ဒီးသုကဘၣ်လီၤဆူလီၤပျံၤဝံၤလၢသုတၢ်အ့ၣ်လိာ်ဆိးလိာ်သးန့ၣ် ဆိကမိၣ်အီၤမ့ၢ်ထံ သုဆိကမိၣ်အီၤမ့ၢ်ထံဃ့ၢ်အီၤမ့ၢ်ဘျဲၣ်န့ၣ် တၢ်ဝဲန့ၣ်လီၤမဲာ်ဆှးလီၤဟီၣ်ကၢ, ဒီးသုကဲမတၤဒ်လဲၣ် တၢ်တပာ်သုလၢ တၢ်နီတမံၤဘၣ် တၢ်ပာ်ကဲလၢသုဒ်သိး ထွံၣ်ဖိတဒုသုပာ်စုသုသုလဲၤ တၢ်မ့ၢ်အံၣ်သံသုဧါ တၢ်မ့ၢ်ဖှီသံသုဧါဒီး ပှၤအိၣ်လၢဒၢးတဂၤမး တကိၢ်တဂီၤဝဲဘၣ်. အဃိသတးန့ၣ်ဒီး တၢ်လၢယအဲၣ်ဒိးတဲန့ၣ်ဒီး လဲၤ လဲၤဟီ, သုမ့ၢ်တဲလၢကီၢ်သူလ့ၤသုးမုၢ်ဒိၣ်န့ၣ်ဒီး တအါဘၣ်ဒီး မၤလီၤတူာ်ဝဲဒီးမၤစၢၤဝဲ, မုၢ်တနံၤဒီးသုကသ့ၣ်ညါက့ၤ တၢ်အမ့ၢ်အတီဒီးတၢ်တီတၢ်လိၤလီၤ. သုမ့ၢ်သ့ၣ်ညါက့ၤဘျီန့ၣ်ဒီး ကစဲၤခံလၢနဂီၢ် တၢ်ခဲလၢာ်ခဲဆ့န့ၣ် ပတဲဒၣ်အံၤ ပတလီကီလၢပပှၤကလုာ်န့ၣ် တၢ်စဲၤခံလၢအဂီၢ် မ့မ့ၢ်တခီဒီး ကမ့ၢ်တၢ်လၢအပှဲၤလၢ ပပှၤဒီကလုာ်ညါအဂီၢ်န့ၣ် ပမိၣ်န့ၢ်သးလီဒီးပတဲတၢ်. အဃိသတးခဲအံၤန့ၣ်ဒီး လွဲလံစးထီၣ်မၤလံ, လဲၤထီၣ်ဆ့မဲာ်ပိာ်ဧါ လဲၤဘၣ်တဲဝဲတယံာ်ဘၣ်ကနၣ်ကွၢ်ကသီၣ်ထီၣ်, လဲၤ ကယဲၢ်မ့ၢ်သုးက့သုးရ့ၣ် 10 န့ၣ် အိၣ်အါအိၣ်စှၤလဲၤထီၣ်, ကွဲထီၣ်လၢသုဖိသုမါ ကွဲထီၣ်လၢသုဒူၣ်ဖိထၢဖိဒီးသုဆွေသုမျိုးသုဘူးတံၢ်ညၣ်တံၢ်န့ၣ် ကွဲထီၣ်, ဒီးမုၢ်တနံၤဒီး သုမ့ၢ်ပီၢ်ယၢ်လီၤသးဒီး ပီၢ်ယၢ်ကလီလၢကီလၢသုသးသမူအိၣ်ဒံး သုက့ၣ်သုဂီၤလီၤပှဲၤဒံး, သုပီၢ်ယၢ်လီၤက့ၤသုသးလၢတၢ်ဆါဟံၣ်ပူၤဒီး သုဘၣ်က့ဘၣ်ကွဲးက့ၤ သုပှံာ်လီၤလဲၣ် သုဖုလီၤလဲၣ် သုစုကၢ်ခီၣ်ပိာ်လီၤ သုပီၢ်ယၢ်လီၤနာ်က့ဒီး အသးန့ၣ်ဘျီဒီး တမ့ၢ်တၢ်ညီလၢၤဘၣ်. ခိၣ်နၢ်ဆဲအံၤမီသု နဲၣ်သုမၤသုန့ၣ်ဒီး မုၢ်တနံၤသုမ့ၢ်ကဲအီၤပှၤက့ပှၤကွဲးန့ၣ် မတၤတဂၤမးတကွၢ်ထွဲသုလၢၤဘၣ်. ခိၣ်နၢ်ကျါန့ၣ် ဖဲအသူအီၤသုသ့ခါဒီး ပာ်လၢသုမ့ၢ်ပှၤဒူပှၤဃိၤလီၤ. နာ်က့သုမ့ၢ်ပှၤဒူပှၤဃိၤန့ၣ် ကဘၣ်မ့ၢ်ပှၤဒူပှၤဃိၤလၢပှၤဒီကလုာ်အဂီၢ်, သုတဘၣ်မ့ၢ်ပှၤဒူပှၤဃိၤလၢ ဟံၣ်ဖိဃီဖိတဒူၣ်အတၢ်ဒီသဒၢအဖီခိၣ်ဒီး သုကဘၣ်ကဲပှၤဒူပှၤဃိၤဒ်န့ၣ်အဂီၢ်န့ၣ် မုၢ်လၢ်ဆိကမိၣ်အီၤဒီးမၤအီၤတဂ့ၤ. တၢ်လၢယအဲၣ်ဒိးတဲန့ၣ် လဲၤဟီ, ယဂ့ၤဘါသု သုက့ၤလွံၢ်အတၢ်ဖံးတၢ်မၤတၢ်သဘံၣ်သဘုၣ်, ခါန့ၣ်ဒီး အကတၢၢ်ဝဲတအိၣ်ဘၣ်န့ၣ်ဒီး တၢ်ခဲလၢာ်န့ၣ်လိၣ်ဒၣ်လၢခိၣ်နၢ်လီၤ. အဝဲန့ၣ်ပတဲလီၤလိၣ်ခိၣ်နၢ်လီၤ, လိၣ်လီၤ ဘၣ်မနုၤလဲၣ်န့ၣ် ခိၣ်နၢ်လၢအထီၣ်လၢပျၢၤန့ၣ် ပမ့ၢ်ဘၣ်တဲတၢ်အ့ၣ်လိာ်ဘှီလိာ်နာ်က့ တဖုဒီးတဖုန့ၣ် တကဲထီၣ်ဒံးဘၣ်. ခဲဘျီန့ၣ်ဒီး တၢ်အ့ၣ်လိာ်ဆိးက့လိာ်ခဲအံၤန့ၣ် တမ့ၢ်လၢပကမၤန့ၢ်ထံမၤန့ၢ်ကီၢ်ခိၣ်ဒုးတၢ်ယၤလီၤဘၣ်. မ့ၢ်ဒၣ်တၢ်တခါလၢပကတဲလဲၣ် တၢ်အဲၣ်ကျိၣ်အဲၣ်စ့ တၢ်အဲၣ်ထံဖိကီၢ်ဖိဟီၣ်ခိၣ်ပံာ်ဒီး တၢ်အဲၣ်ဒိးဂုၤတၢ်ဂၤတၢ်ဒီး ဃုထၢထီၣ်ပှၤဖိမုၣ်ဖိခွါ ဒုးအ့ၣ်လိာ်ပှၤဖိမုၣ်ဖိခွါ နာ်က့န့ၣ် မုၢ်တနံၤ သုမ့ၢ်ဘၣ်ဒဲးဘးက့ၤလၢပှၤမိၢ်ပှၤပၢ်ဒ်န့ၣ် ပှၤသးပှၢ်တဲဒၣ် ပှၤသးပှၢ်မၤထါဒၣ် ဒဲးဘးမိၢ်န့ၣ် ဒဲးဘးပၢ် ဒဲးဘးကံကိဒီး ဒဲးဘးမိၢ်ပခိၣ်လီၤဆိဒီး သုကဒဲးဘးက့ၤလၢပှၤဖိပှၤလံၤ သုကဒဲးဘးက့ၤလၢ သုမၤအၢမၤသီပှၤဖိပှၤလံၤ သုမၤအ့ၣ်လိာ်ဆိးလိာ်သးဒီပုၢ်ဒီဝဲၢ် သုမၤအ့ၣ်လိာ်ဆိးလိာ်ဒုးလိာ်ယၤလိာ်ဒီး ကဲခိၣ်ကဲနၢ်ဒ်သ့ၣ်တဖၣ် သုမ့ၢ်ဒဲးဘးက့ၤလၢပှၤမိၢ်ဒုဒီး သုခိၣ်ကလီၤဆိ သုခံကလီၤဖျးဒီး ဒီးသုမဲာ်ခံခီကဘျီၣ်ပၢၢ်သံ သုကစၢ်ကသံလၢအယံာ်ဒီး သုကကိးအၢ ဒီး သုကမၢက့ၤပှၤလဲၤဃ့ပျၢ်န့ၢ်က့ၤသုတၢ်သရူးတၢ်မၤဒီး သုကမၢက့ၤပှၤမိၢ်ပှၤပၢ်လဲၤဒွဲၣ်န့ၢ်သုဃီဃီ လဲၤလ့န့ၢ်က့ၤသုကျဲ နဲၣ်န့ၢ်က့ၤသု နဲၣ်မုၢ်သ့လါန့ၢ်က့ၤသုဒီး ပှၤမိၢ်ပှၤပၢ်တနီၤဒီး မ့ၢ်ကအိၣ်မူတယံာ်တထီ မ့ၢ်လဲၤပူၤလီၤဒီး သုဃုဘၣ်က့ၤအီၤဖးကီ. အဃိဒီး ဒ်သိးသုသုတဘၣ်ပှၤတၢ်ဆိၣ်တၢ်ထု သုတဘၣ်ပှၤမိၢ်ပှၤပၢ်အတရဲတဂ့ၤအဂီၢ်ဒီး သုကဲမိၢ်ကဲပၢ်ဒီး ဆိကမိၣ်ကီမ့ၢ်သ့ ဃံးအီၤမ့ၢ်ဘျဲး ယူၢ်ကီမ့ၢ်နုာ်, ပှၤဖိမုၣ်ဂ့ၤ ပှၤဖိခွါဝါ, ပှၤလံၣ်အီၤဒံးဖဲ ပှၤသီအီၤဒံးထံ, အ့ၣ်ဘၣ်မိၢ်ဆံးဘၣ်မိၢ်, အ့ၣ်ဘၣ်မိၢ်ဆံးဘၣ်အပၢ်, အဃိသတးန့ၣ် ကွၢ်ထံလၢသုအဲၣ်ဒိးသုဖိမုၣ်ဖိခွါဒိၣ်ထီၣ်ထီထီၣ်ဘီၣ်ထီၣ်ညီထီၣ်ဒီး ပှၤဖိမုၣ်ဖိခွါသုမ့ၢ်အ့ၣ်လိာ်ဆိးလိာ်ဒုးလိာ်ယၤလိာ် မၤသံမၤဝီလိာ်သး ဒုးကဲထီၣ်က့ၤပှၤဘၣ်က့ဘၣ်ကွဲးန့ၣ် သုကဒဲးဘးသံက့ၤလၢပှၤမိၢ်ပှၤပၢ်ဒီးပှၤပုၢ်ပှၤဝဲၢ်ဒီး အဝဲန့ၣ်ဒ်ပတဟီသုဘၣ် ပတဆိၣ်ထုဘၣ် တၢ်ကန့ၣ်ဒီး ပှၤသးပှၢ်တဲက့ၤလၢ တၢ်ဘၣ်အ့ၣ်လၢာ်လၢအသနူ, အဃိသတးန့ၣ် ချံၣ်ခိၣ်ဝံၤက့ၤဘၣ်ကစၢ် ဘီခိၣ်ဝံၤက့ၤဘၣ်ကစၢ် သုတၢ်ကိၢ်ဒီးဖးလီၤန့ၣ်ဒီး မ့ၢ်ဒၣ်သုမၤလံဒုၣ်ဒါတၢ်မၤပျီပျီရှဲရှဲလံ, သုမ့ၢ်သ့ၣ်ဘိတနီၤဒီး သုတမ့ၢ်ဖိဒံဖိသၣ်ဒီး သုဖီၣ်တၢ်စုကဝဲၤ သုမ့ၢ်ပှၤဒိၣ်တုာ်ခိၣ်ပှဲၤဒီး အဃိသတးဒီး သုတၢ်ပှၤမၢလီၤသုဒီး ပနၢ်အ့ၣ်ဒီး ပှၤမ့ၢ်တဲလၢကိၣ်ဒီးသုအီၣ်ပှၤ ပှၤအ့ၣ်ဒီး ပှၤမ့ၢ်တဲလၢထီနီၣ်အုၣ်ဒီးသုအီၣ်လီၤလံန့ၣ်ဒီး သုမ့ၢ်ပှၤဒ်လဲၣ်တဂၤလဲၣ်န့ၣ် ဆိကမိၣ်က့ၤအီၤမ့ၢ်ထံမး ကညီဖိသ့ၣ်ဧၢ, ပာ်သူၣ်ပာ်သးတကိးက့ၤအီၤမး တၢ်ဆၢကတီၢ်ဘၣ်လံဧါ, ဃူလိာ်ဖိးလိာ်သးဆၢကတီၢ်ဘၣ်လံ, တၢ်လၢယအဲၣ်ဒိးတဲန့ၣ်လၢနၣ်ရံၣ်ဝဲန့ၣ် ဘၣ်ဃးသုးက့လွံၢ်အတၢ်မၤဝဲန့ၣ် တမ့ၢ်တၢ်လၢအကြၢးဒီးအဘၣ်လၢၤလၢပပှၤ တကြၢးတဘၣ်လၢၤဘၣ်, ဖျါထီၣ်လၢဟီၣ်ခိၣ်ဒီဖျၢၣ်လီၤမဲာ်ဆှးဒိၣ်မးနီၤ, အဃိသတးန့ၣ်ဒီး ပာ်သူၣ်ပာ်သးတကိး သုမ့ၢ်သ့ၣ်ဘိ အဝဲန့ၣ်တၢ်ခံခါတခါ တၢ်သၢခါတခါန့ၣ် ယအဲၣ်ဒိးတဲ KTLA သုမ့ၢ်သ့ၣ်ဘိ, ယတဲသုဝံၤက့ၤဝံၤက့ၤလီၤ, ပာ်ဖှိၣ်လိာ်သုသး, တၢ်ထံၣ်တဖျၢၣ်ဃီ ခီၣ်ခါတခါဃီ တၢ်ဆိကမိၣ်တခါဃီ တၢ်ဆိကမိၣ်န့ၣ်ဆိကမိၣ်ဒ်လဲၣ်, ဆိကမိၣ်လၢသုဖီၣ်ထီၣ်တၢ်စုကဝဲၤန့ၣ် သုအိၣ်ဒီးသုတၢ်အၢၣ်လီၤအီလီၤ လၢသုကမၤတၢ်လၢပှၤဒီကလုာ်ကသဘျ့အဂီၢ် ထံကီၢ်န့ၣ် အမံၤလၢကီၢ်သူလ့ၤ, ဒီးပမိၢ်ပၢ်ဖံဖုလ့ပျၢၤမံမီၢ်ဝဲ မိၢ်န့ၢ်သးလီဝဲ, ဒီးဂဲၤတ့ၢ်ဝဲတနံၣ်ဘၣ်လီၤဘၣ် လီၤတစိၤဘၣ်တစိၤလံ လီၤလၢပစိၤအံၤန့ၣ်ဒီး သုတၢ်ဃူတၢ်ဖိးမ့ၢ်အိၣ်န့ၣ်ဒီး မုၢ်နံၤဝဲန့ၣ်ဒီး သုကမၤနၢၤတၢ်လီၤ. တဘၣ်ဆိကမိၣ်လၢတၢ်အါလၢအမၤနၢၤတၢ်တဂ့ၤနီၤ, တၢ်အါလၢတဃူတဖိးဘၣ်, တၢ်အါလၢတဘၣ်လီၤဖီဒ် တၢ်အါလၢတဘၣ်ထူသးယွၤသးန့ၣ် တဘၣ်ဆိကမိၣ်လၢအမၤနၢၤတၢ်တဂ့ၤ. ဒီးတၢ်မ့ၢ်စှၤလၢတၢ်မ့ၢ်တၢ်တီကျဲ တၢ်တီတၢ်လိၤကျဲ တၢ်အဲၣ်တၢ်ကွံတၢ်ဒိသူၣ်ဒိသးလၢဟီၣ်ခိၣ်ဖိအဖီခိၣ်န့ၣ်ဒီး ကျဲတဘိအံၤ မ့ၢ်ဆံးဘၣ်ဆၣ်န့ၣ် ကျဲဝဲန့ၣ်မ့ၢ်ကျဲလၢအဆှၢတၢ်လၢတၢ်လၢတၢ်ပှဲၤကျဲလီၤ. ပာ်သူၣ်ပာ်သးသကိးအီၤတက့ၢ်န့ၣ် တၢ်လၢယအဲၣ်ဒိးတဲ ဃူလိာ်ဖိးလိာ်သး နၢ်လိာ်ကလုၢ် လူၤထီၣ်လိာ်သး တၢ်ကီတၢ်ခဲမ့ၢ်အိၣ်န့ၣ်ဒီး အံးထွဲကွၢ်ထွဲလိာ်သး ဃူလိာ်ဖိးလိာ်သးတုၤလီၤတီၤလီၤ. အဝဲန့ၣ်ဒီးတၢ်ဆိၣ်ဂ့ၤဆိၣ်ဝါကဘၣ်သု, ဒီးသုကဘၣ်ပှၤမုၣ်မဲအတၢ်ဆိၣ်ဂ့ၤ, သုကဘၣ်ပှၤပိာ်ဃဲအတၢ်ဆိၣ်ဂ့ၤ, သုကဘၣ်ပှၤမိၢ်ဂ့ၤပၢ်ဝါအတၢ်ဆိၣ်ဂ့ၤဆိၣ်ဝါ တၢ်ဟီဂ့ၤဟီဝါ သုထူကအိၣ်ဒီးသု ယွၤကအိၣ်ဒီးသု, ထူကဆ့ၣ်နီၤဒီးသု ယွၤကဆ့ၣ်နီၤဒီးသု, ဒီးသုတၢ်လၢတၢ်ပှဲၤမ့ၢ်အိၣ်န့ၣ်ဒီး ကစၢ်ယွၤကကဲန့ၢ်တၢ်လၢတၢ်ပှဲၤလၢသုဂီၢ်, ပာ်ဒိၣ်တၢ်စူၢ်တၢ်နာ်တဂၤဒီးတဂၤ ခရံာ်ဖိမ့ၢ်ဂ့ၤ တမ့ၢ်ခရံာ်ဖိမ့ၢ်ဂ့ၤ, ဘါသီဘူၣ်ဂ့ၤ ဘါသီခါ ဘါလုၢ်ဂီၤဂ့ၤ ဘါလုၢ်ဝါဂ့ၤ ဘါသ့ၣ်ခိၣ်ဂ့ၤ ဘါဝၣ်ထံတဂ့ၤ, ဒီးသုမ့ၢ်အိၣ်မူမၤလၢအဂ့ၤန့ၣ်ဒီး တၢ်တီတၢ်လိၤန့ၣ်ဒီး အိၣ်ဒီး တၢ်တီတၢ်လိၤန့ၣ် ပာ်ပှၤလၢတၢ်ထီၣ်ထီလီၤ. ထံလၢအထီၣ်ပၢၢ်ကိးဘိန့ၣ်ဒီး မ့ၢ်ဒၣ်ပီၣ်လဲၣ်အထံလီၤ. သုတၢ်စူၢ်တၢ်နာ်မ့ၢ်တလီၤဆီလိာ်နာ်က့အသး သုတၢ်ဃူတၢ်ဖိးမ့ၢ်အိၣ်န့ၣ် သုပာ်ဖှိၣ်သုသးန့ၣ်ဒီး သုမ့ၢ်ထူဖိယွၤဖိဒ်သိးသိးလီၤ တအိၣ်ဒီးတၢ်ဒူၣ်တၢ်ဆၢတဂ့ၤ. တၢ်မ့ၢ်ဘၣ်ပုၢ်ဒ်သိးတၢ်ဘၣ်ဝဲၢ် တၢ်မ့ၢ်ဘၣ်ဝဲၢ်ဒ်သိးတၢ်ဘၣ်ပုၢ်န့ၣ်ဒီး ယအဲၣ်ဒိးတဲ KTLA သုးမုၢ်သံၣ်ဘိသ့ၣ်တဖၣ် တဘၣ်အိၣ်လၢတၢ်ကွၢ်ဆံးကွၢ်သလီလိာ်သးနီဒူၣ်နီထၢတဂ့ၤ. အဝဲန့ၣ်မုၢ်နံၤန့ၣ် မုၢ်နံၤလၢသုလိၣ်ဘၣ်တၢ်လၤတၢ်ကပီၤ မုၢ်နံၤလၢသုလိၣ်ဘၣ်သုပှၤကလုာ်သဘျ့န့ၣ် တၢ်စိတၢ်ကမီၤတၢ်ခွဲးတၢ်ယာ်တၢ်လၢတၢ်ပှဲၤန့ၣ်အိၣ်ဖဲသုအိၣ်လီၤန့ၣ် ပာ်သူၣ်ပာ်သးတကီ အဝဲန့ၣ်မ့ၢ်တံသုးက့ယဲၢ် အတၢ်ဘိးဘၣ်သ့ၣ်ညါဘိးဘၣ်နၢ်ဟူသုလီၤ. အဃိယအဲၣ်ဒိးတဲလၢခံကတၢၢ် အဖးဘျံးဧၢနီၤ, ဒီးယကွၢ်လီၤနကွဲးလံာ်ဟီဒီး လီၤဂာ်ကီးပှၤကညီဖိအကျိာ်အကျးဒီးနာ်က့ဒီး နကစၢ်ဟီဒီးဒိလီၤသးလၢထုးလၢထီဘျီဒီး မုၢ်တနံၤဒီးနတဲဘၣ်ယၤလၢယကဘၣ်က့ၤခူၣ်လီၤနၤ မ်နအိၣ်တၢ်လီၢ်ဖဲလဲၣ် နဘၣ်တဲပၠးပှၤသ့လၢနမ့ၢ်သံဒီး မုၢ်တနံၤလၢနတၢ်စံးတၢ်ကတိၤဖီခိၣ်ဒ်နတၢ်အၢၣ်လီၤဖီခိၣ်ဒီး မုၢ်တနံၤပမ့ၢ်နၢ်ဟူကီးလၢ ပှၤတဂၤအံၤဒီး အိၣ်ဘှံးအိၣ်သါလံဒီး ပမ့ၢ်သ့ၣ်ညါကီးနဆွေမျိုးပုၢ်ဝဲၢ်ဒီး ပမၤစၢၤနၤဒိၣ်ထီမ့ၢ်တနံၤဂၤန့ၣ်ဒီး ပမၤစၢၤကီးနၤလၢပှၤဆိမိၣ်ဆိသီ တၢ်အီၣ်တဘျီအဂီၢ်ဧါ မ့ၢ်တက့တခီအဂီၢ်ဒီး ပမၤပဃူလိာ်သးဒီးမူဒီးတကိးဒီး ပမၤကနံၤက့ၤသ့နီၤ. အဃိသတးန့ၣ် ပဆိကမိၣ်နီၤလၢနကဲထီၣ်ပှၤကညီဒီး မ့ၢ်ကီးကီးလီၤလၢတၢ်ခီၣ်လွံၢ်ခီဘျီဒီး ပမၤတဘၣ်ဘၣ်. တၢ်ခီၣ်လွံၢ်ခီဒ်ဝဲပတကိးနၤဘၣ် နကစၢ်ကိးလီၤဃာ်အသးဒီး နခီၣ်လီၤအိၣ်ကန့ၣ် နစုလီၤအိၣ်ကန့ၣ်ဒီး ပတဲပိာ်နခံ ပတဲပိာ်နခံလီၤမး တဘၣ်နီတမံၤဘၣ်. လၢခံဒီး ယအဲၣ်ဒိးဆၢဂ့ၤဆၢဝါနၤလၢနတၢ်ကွၢ်စၢၤယၤ နကနၣ်စၢၤအဃိဒီး တၢ်ဘျုးဒိၣ်မး ယွၤဆိၣ်ဂ့ၤဆိၣ်ဝါနၤ ဒီးနကဘၣ်မုာ်ဘၣ်ခုၣ်ဒီး တၢ်လၢပဝဲဒ်ပတကိးနၤလၢထူၣ်ဖိထီဖိ နမ့ၢ်ထူဖိယွၤဖိဒီး တၢ်တ့လီၤနၤဒီး နက့ၢ်နဂီၤကဒ်သိးပှၤလီၤ ပတထံၣ်ဘၣ်နဂီၤဘၣ်. နဖီၣ်ဘၣ်ပထံၣ်လီၤ နတၢ်ကွဲးလၢလီၤဂာ်ဒ်သိးလၢနကလီၤ နစုက့ခံခီခီၣ်ခံခီမဲာ်ချံခံတိာ်ဒ်သိးပှၤလီၤ နာ်က့ဒီး နခီၣ်လီၤဒီးနစုလီၤဒီး အတဖျါကဒီးဒ်သိး နက့ၢ်နဂီၤနတၢ်ပာ်သူၣ်ပာ်သးဒ်သိးပှၤဘၣ်ဒီး ပနၢ်တပၢၢ်ဘၣ် နာ်က့ဒီး ပတဲဘၣ်နၤလၢတၢ်ဘျုးလီၤလၢနကွၢ်စၢၤပှၤအဃိလီၤနီၤ. နၣ်ရံၣ်ဝဲအံၤလၢတအါတစှၤဘၣ်န့ၣ် ယအဲၣ်ဒိးဆၢဂ့ၤဆၢဝါဘၣ်က့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်မါလၢကွၢ်တၢ်ကနၣ်သးသ့ၣ်တဖၣ် သုကပှဲၤဒီးနီၢ်ခိနီၢ်သးတၢ်ဂံၢ်တၢ်ဘါကိးဂၤဒဲးန့ၣ်တက့ၢ်. တၢ်ဘျုး.